ဂီၤနံၤဟါလၢအဂ့ၤ ယဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ယပှၤကလုာ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, မ်သုကပှဲၤဂံၢ်ပှဲၤဘါ အိၣ်ဆူၣ်အိၣ်ချ့ ဘၣ်မုာ်သးဖှံ မၤမုာ်အီၣ်ဝံၣ် အိၣ်ကဲအိၣ်ခီ ကၢပှ့ၤကၢကလံၤ ဃူလိာ်ဖိးလိာ် လဲၤထီၣ်လဲၤထီ, ဒီးတဂၤဒီးကိးနီၢ်ဂၤဒဲး ဒိၣ်ပၢၢ်လၢအဆံးကတၢၢ်န့ၣ်မ့ၢ် ယတၢ်သးအိၣ်ဆၢဂ့ၤဆၢဝါဘၣ် ယပှၤကလုာ်ကညီဖိလၢသးဒီဖျၢၣ်န့ၣ်လီၤ. ဒီးတကတီၢ်ဃီ တံသုးက့ယဲၢ်ကွဲမုာ်ကဘၣ်ကဒီးသုလၢသုကဟဲနုာ်လီၤ ဒိကနၣ်ဘၣ် တံသုးက့ယဲၢ်အတၢ်ကွၢ်အတၢ်ကနၣ် အတၢ်ဟ့ၣ်ခီဟ့ၣ်နီၤ အတၢ်ပဲာ်ထံနီၤဖးသ့ၣ်တဖၣ်, ဒီးတၢ်ကွၢ်တၢ်ကနၣ်တၢ်ပဲာ်ထံနီၤဖး ဒုးသးအိၣ်တဲဒ်အံၤ တၢ်တနံၤညါအံၤ ဒီးဆၢကတီၢ်ခဲအံၤ မုၢ်နံၤမုၢ်သီခဲအံၤ နၣ်ရံၣ်ခဲအံၤ ဒီးတၢ်အိၣ်သးမၤသးလၢမုၢ်မဆါတနံၤလၢစိၤဆၢကတီၢ်ခဲအံၤန့ၣ် မ့ၢ်ဝဲဒၣ် စိၤဆၢကတီၢ်လၢ တၢ်အိၣ်ဘံအိၣ်ဘၢတသ့ဘၣ်, ဒီး ဒိၣ်ပတၢၢ်လၢအဆံးကတၢၢ်န့ၣ်ဒီး တၢ်အိၣ်ဖျါထီၣ်ခဲလၢာ်လီၤ. တၢ်အသူမ့ၢ်ဂ့ၤ, တၢ်အဝါမ့ၢ်ဂ့ၤ, တၢ်အဂီၤမ့ၢ်ဂ့ၤ, တၢ်အလုၢ်မ့ၢ်ဂ့ၤ, တၢ်သ့အီၣ်မ့ၢ်ဂ့ၤ, တသ့အီၣ်မ့ၢ်ဂ့ၤ, သ့မၤမ့ၢ်ဂ့ၤ, တသ့မၤမ့ၢ်ဂ့ၤန့ၣ်ဒီး အိၣ်ဘံၣ်အိၣ်ဘၢ အိၣ်ခူသူၣ်အိၣ်ခူလၢ်ဝဲတသ့လၢၤဘၣ်. ဒီးတၢ်အိၣ်ဘၢတမံၤလၢ်လၢ်အိၣ်ဖျါထီၣ်လၢခိ လၢဆၢကတီၢ်စိၤဆၢကတီၢ်ခဲအံၤလီၤ. အဃိန့ၣ်ဒီးတံသုးက့ယဲၢ်ကအိၣ်ဒီးတၢ်ပဲာ်ထံနီၤဖး, ဒီးတၢ်ကတိၤအါထံၣ်တၢ်ကမၣ်တစှၤဘၣ်, တဂၤဒုး ထံၣ်တလဲၤကွၢ်တကီဘၣ်ဒီး နၢ်တပၢၢ်တၢ်ဒိၣ်တၢ်ယိာ်စ့ၢ်ကီးဘၣ်. နာ်က့ဒီး ဒ်ကွၢ်ဒီးကနၣ်ဒီး ထံၣ်သ့ၣ်တဖၣ်ဒီး အဲၣ်ဒိးဟ့ၣ်ခီဟ့ၣ်နီၤအါထီၣ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါပုၢ်ဖိဝဲၢ်ဖိသ့ၣ်တဖၣ်လီၤ. ဒီးလၢယတၢ်စံးတၢ်ကတိၤအဖီခိၣ် မ့ၢ်မၤဘၣ်ဒိဘၣ်ထံး မ့ၢ်လီၤဆံးလီၤလုၢ်ဘၣ်သ့ၣ်တဖၣ်ဒီး ဃ့ဝံသးစူၤဘၣ် ပပှၤကလုာ်ဒိၣ်ပၢၢ်လၢအဆံးကတၢၢ် ကွၢ်ကွၢ်ပာ်န့ၢ်ဘၣ်ယတၢ်ဂံၢ်စၢ်ဘါစၢ် ခီဖျိယတၢ်ဟ့ၣ်ခီဟ့ၣ်နီၤန့ၣ်တက့ၢ်နီၤ. တၢ်တၢတဘီန့ၣ် တံသုးက့ယဲၢ်ကအဲၣ်ဒိးတဲဒ်အံၤနီၤ. ယကွၢ်ဘၣ်လၢပသုပဖုသရိာ်မဲခိၣ်ကျၢၢ်ခံဖုဘီအတၢ်စံးတၢ်ကတိၤ, ဒီးယကတဲအီၤတဆံးတက့ၢ်, ဒီးယကဟ့ၣ်အီၤ credit လၢပပာ်လီၤလၢမဲာ်ညါသ့ၣ်တဖၣ်, ဒီးယကပာ်လီၤစ့ၢ်ကီးအတၢ်. ဘၣ်မနုၤကလဲာ် ပထံၣ်ဘၣ်တၢ်လၢအဟ့ၣ်ခီဟ့ၣ်နီၤပှၤအံၤန့ၣ် လၢအပူၤကွံာ် တနံၣ်ခံနံၣ်အိၣ်တနီၤ, ဒီးလၢအသီအိၣ်တနီၤ. ဘၣ်ဆၣ်နာ်က့ဒီး ပထံၣ်ဘၣ်လၢပဖုသရိာ်မဲခိၣ်ကျၢၢ်ခံပဖုဘီန့ၣ်ဒီး မ့ၢ်စ့ၢ်ကီးခိၣ်နၢ်တဂၤလၢ အိၣ်ဆၢထၢၣ်လၢတၢ်သးသွံကတုၤ, ဒီးတၢ်သးအိၣ် သးလီထံ သးလီအပှၤကလုာ် သးလီတၢ်အိၣ်တၢ်ဆိး သးလီအထံဖိကီၢ်ဖိအတၢ်အိၣ်ယၢၤစ့ၢ်ကီးလီၤ. ဒီးမ့ၢ်စ့ၢ်ကီးပှၤတဂၤလၢအဆၢထၢၣ်ဝဲကျၢၤမုၢ်စုဒုလီၤ. ဘၣ်ဆၣ်နာ်က့ဒီး ဒ်ပှၤသးပှၢ်တဲဝဲ ဝးတပီၢ်ဃီ ဝးဘျ့သရိ ဝးခံပီၢ်ဒိမ့ၢ်ဒိမိၢ်အဃိသတးန့ၣ်ဒီး အနီၢ်ကစၢ်ဒၣ်ဝဲ တဂၤန့ၣ် မၤဝဲတန့ၢ်တသ့ဘၣ်. ဒီးလိၣ်ဘၣ်ဝဲဒၣ် ပပှၤကလုာ်လၢအဖီၣ်တၢ်စုကဝဲၤတဖုဂ့ၤတဖုဂ့ၤ တဒူၣ်ဂ့ၤတဒူၣ်ဂ့ၤဒီး ဒိးန့ၢ်အါန့ၢ်တကးဒံးဘၣ်အမဲာ်ညါ မ့ၢ်ဝဲဒၣ်လၢပဝဲထံဖိကီၢ်ဖိမုၢ်မဆါတနံၤအံၤ ပသးမံထဲလၢပကဟ့ၣ်လီၤပဖိမုၣ်ဖိခွါ လၢထံဂီၢ်ကီၢ်ဂီၢ်ဒီး ပကသးမံထွဲခံဒီးပကအိၣ် ဝံစုပၢၤခါ ဒီးအိၣ်ကီၢ်ဃာ်က့ၤလီၤဒ်န့ၣ်ဒီး အလီၢ်တအိၣ်လၢၤဘၣ်. အဃိသတး ပမ့ၢ်က့ၤကွၢ်ပဖုသရိာ်မဲခိၣ်ကျၢၢ်အတၢ်စံးတၢ်ကတိၤဟီန့ၣ်ဒီး ပမ့ၢ်က့ၤကွၢ်န့ၣ်ဒီး လိၣ်ဘၣ်စ့ၢ်ကီးပဝဲထံဖိကီၢ်ဖိသ့ၣ်တဖၣ် လၢပကကၠီၣ်ထီၣ်မဲာ် ဒီးဒီနုၢ်ဒီနၢ် မ့ၢ်ဘၣ်စံးဘၣ်ကတိၤ မ့ၢ်ဘၣ်ဂ့ၢ်လိာ်ဘှီလိာ်လၢတၢ်လဲၤထီၣ်လဲၤထီအကျဲသ့ၣ်တဖၣ်ဒီး ပကဘၣ်ဂဲၤဆၢထၢၣ်ဒီးပဘၣ်ဂဲၤလိာ်လီၤ. ဘၣ်မနုၤဃိလဲၣ်န့ၣ်ဒီး ပမ့ၢ်က့ၤကွၢ် ပတၢ်ပၢၢ်ဆၢအံၤ ကပှဲၤထီၣ် 76 နံၣ်န့ၣ်ဒီး ဒ်အပူၤကွံာ်ပတဲတအါလါလၢၤဘၣ်, တအါသီလၢၤဘၣ်. ဘၣ်ဆၣ်နာ်က့ဒီးပပှၤကလုာ်အံၤ ပမိၢ်ပၢ်ထံဖိကီၢ်ဖိကမျၢၢ် လၢသုးက့တဘ့ၣ်ဘၣ်တဘ့ၣ် တၢ်လီၢ်တတီၤဘၣ်တတီၤ မဲာ်အိၣ်ဒီးကွၢ်, နၢ်အိၣ်ဒီးကနၣ်, သးအိၣ်ဒီးဆိကမိၣ်, ဒီးပဟ့ၣ်လီၤတ့ၢ်ပဖိမုၣ်ဖိခွါ ဒီးပလဲၤတ့ၢ်အီၤ ပတၢ်ပၢၢ်ဆၢအံၤပှ့ၤစိၤလံလဲၣ်, ဒီးဆၢကတီၢ်ခဲအံၤ ပဒိးန့ၢ်ဘၣ်တၢ်ဘူးတၢ်လဲအပတီၢ်ထဲလံလဲၣ်. ပဟ့ၣ်လီၤလံပဃဲၤလံ, ပလိၣ်ဃဲၤပဟ့ၣ်လီၤဃဲၤလံ, ပလိၣ်ဘီဆူပဟ့ၣ်လီၤဘီဆူလံ, ပလိၣ်ကျးပဟ့ၣ်လီၤကျးလံ, ပလိၣ်ထးဂဲၤဒီး ပှၤလိၣ်ထးဂဲၤဒီးပဟ့ၣ်လီၤထးဂဲၤလံ. လၢပဂီၢ်တခီန့ၣ်ဒီး ပဒိးန့ၢ်က့ၤအဘူးအလဲအကတီၢ်တုၤဖဲလဲၣ်, ဒီးပအိၣ်မုာ်ဆိးပၢၤဘၣ်ကစီဒီလံဧါ, ဒီးပတၢ်ခွဲးတၢ်ယာ်ဒ်ပပှၤဒီကလုာ်မိၣ်န့ၢ်သးလီန့ၣ် ဘူးထီၣ်လံဧါ, အလွဲၢ်ဖျါထီၣ်လံဧါ, မ့မ့ၢ်ကသူဟီၣ်ဘီၣ်န့ၣ် အကၠိနၢထီၣ်လံဧါ, မ့မ့ၢ်ကသူတပၢၤန့ၣ်ဒီး ပမ့ၢ်ဟ့ၣ်တၢ်အဒိအတဲာ်လၢကသူန့ၣ်ဒီး ပမ့ၢ်က့ၤကွၢ် လိာ်ဆိကမိၣ် ပဖၢလီၤဆိကမိၣ်, လိာ်အံသၣ် ပပၢလီၤအံသၣ်, လိာ်ပသွဲသၣ် ပပၢလီၤပသွဲသၣ်, လိာ်ပသွဲဂီၤ ပပၢလီၤပသွဲဂီၤ, လိာ်ဟုပိာ် ပဖၢလီၤဟုပိာ်, လိာ်ဖီဃဲ ပဖၢလီၤဖီဃဲလံ. ဘၣ်မနုၤပတဲန့ၣ်လဲၣ်, တၢ်ပၢၢ်ဆၢ 75 နံၣ်တုၤလၢကတုၤ 76 နံၣ်န့ၣ် ပဟ့ၣ်လီၤတ့ၢ်ပဖိမုၣ်ပဖိခွါ, ဟ့ၣ်လီၤတ့ၢ်ပလံၤပပှီၤ, ပဟ့ၣ်လီၤတ့ၢ်ပဘူးပတံၢ်ညၣ်တံၢ် အါမးလံ. ဒီးပကဒိးန့ၢ်က့ၤတၢ်အစၢလၢ မ့မ့ၢ်ကသူလၢအကနၢမူဘၣ်ပှၤလၢကကဲထီၣ်တၢ်ဂံၢ်တၢ်ဘါ ပထးဖျ့ထံကလီၤဒၣ်လဲာ်န့ၣ် တအိၣ်ဖျါထီၣ်နီတထံၣ်ဘၣ်. အိၣ်ဖျါထီၣ်ဒၣ်ထဲတၢ်လၢအတမုာ်တလၤဒီးတၢ်လၢအတကဲဂံၢ်ကဲဘါလီၤ. အဃိသတးန့ၣ်ဒ်န့ၣ်အသိး ပဟ့ၣ်လီၤပဖိမုၣ်န့ၣ် သးမံထွဲအခံလၢတဂ့ၤ, ဒီးပဟ့ၣ်လီၤပဖိခွါန့ၣ် သးမံထွဲအခံတဂ့ၤ, ပဟ့ၣ်လီၤပလံၤန့ၣ် သးမံထွဲအခံတဂ့ၤ, ပဟ့ၣ်လီၤပဘူးတံၢ်ညၣ်တံၢ်န့ၣ် သးမံထွဲအခံတဂ့ၤ. ပကဘၣ်အိၣ်ဒီးတၢ်ကၠီၣ်မဲာ်အီၣ်နါ တၢ်ပာ်သူၣ်ပာ်သး, အဃိသတးန့ၣ်ဒီး ပကဘၣ်အိၣ်ဒီးတၢ်ဂဲၤဆၢထၢၣ်က့ၤ ခိၣ်နၢ်လၢအဆၢထၢၣ်လၢတၢ်မ့ၢ်တၢ်တီကျဲ ဆၢထၢၣ်လၢ တၢ်သးလီအိၣ်ထံသးလီအိၣ်ကီၢ်နီၢ်နီၢ်န့ၣ်ဒီး အလီၢ်မ့ၢ်အိၣ်လၢပကဘၣ်ဂဲၤဆၢထၢၣ်ကတိၤစၢၤအီၤ, ပဘၣ်တဲစၢၤအီၤ, ပဘၣ်ဂဲၤဆၢထၢၣ်ဃုာ်ဒီးအီၤ, ပဘၣ်ဒီသဒၢအီၤ, ပဘၣ်ပၢၢ်အီၤသဒီန့ၣ်ဒီး ပကဘၣ်ပၢၢ်အီၤသဒီဒီး ပဘၣ်ကၠီၣ်ထီၣ်မဲာ်အီၣ်နါနါ ပဘၣ်ဂဲၤဆၢထၢၣ်သကိးလီၤ. ပအိၣ်ဒၣ်တၢ်လၢပလီၢ်သ့ဘၣ် ပဟ့ၣ်လီၤဃဲၤပသးမံ, ပဟ့ၣ်လီၤကွါပသးမံ, ပဟ့ၣ်လီၤထးဂဲၤပသးမံ, ပဟ့ၣ်လီၤဘီဆူဝံၤပသးမံ, ပဟ့ၣ်လီၤကျးပသးမံ တမ့ၢ်ဘၣ်. ပမ့ၢ်မၤဒ်အံၤန့ၣ်ဒီး တနံၤအံၤဒီးပအိၣ်ဖဲအံၤ, ခံနံၤဒီးပအိၣ်ဖဲအံၤ, သၢနံၤပအိၣ်ဒၣ်ဖဲလီၤ. ပလဲၤတၢ်တတုၤနီတပူၤနီတလိၤဘၣ်. ဒ်န့ၣ်အသိး ပထံၣ်ဘၣ်လၢပဖုသရိာ်မဲခိၣ်ကျၢၢ်ခံ ဖုဘီတဲစ့ၢ်ကီးဝဲလီၤ. ပကကိးလီၤသးလၢကီၢ်သူလ့ၤအပဒိၣ်, ပကကိးလီၤသးလၢကီၢ်သူလ့ၤဖိလံၤ, ပကကိးလီၤသးလၢကီၢ်သူလ့ၤအထံဖိကီၢ်ဖိ, ပကိးအီၤတဘူၣ်ဘၣ်, ပကိးအီၤ ဒ်သိးပပျံၤတၢ်, ဒီးလီၤဂာ်ဒ်လၢပနာ်လီၤပသးတဘူၣ်ဘၣ်, ဒီးပပျံၤလၢပှၤဂုၤပှၤဂၤကဟဲမၤနၢၤမၤဃၣ်ပှၤ, ဘၣ်ဆၣ်န့ၣ် သုတမ့ၢ်တၢ်ဒ်န့ၣ်တဂ့ၤ. အဃိသတးန့ၣ်ဒီး ပခိၣ်ပနၢ်လၢအဆၢထၢၣ်လၢတၢ်တီတၢ်တြၢ်သ့ၣ်တဖၣ်န့ၣ်ဒီး ပကဘၣ်နးထွဲအခံ အတၢ်စံးတၢ်ကတိၤ အတၢ်ဟူးတၢ်ဂဲၤ အလုၢ်လၢ်သကွဲး ပဝဲတၢ်ဆ့ၣ်နီၤဆၢထၢၣ်, ပဝဲထံဖိကီၢ်ဖိသ့ၣ်တဖၣ်န့ၣ် အလီၢ်မ့ၢ်အိၣ်လၢပဘၣ်ဂဲၤဆၢထၢၣ်ဃူအီၤ ပဘၣ်ဂဲၤဆၢထၢၣ်ဃူ, ဒီးပဘၣ် တၢ်လၢတဘၣ်န့ၣ် ပမ့ၢ်ဆၢထၢၣ်ထဲပခိၣ်ပနၢ်ဒၣ်ဝဲတသ့ဘၣ်. ပဝဲထံဖိကီၢ်ဖိန့ၣ် ပမ့ၢ်တၢ်အရ့ဒိၣ်လၢထံကီၢ်တဘ့ၣ်အပူၤလီၤ. ပဆိကမိၣ်လီၤအ့ ပတသ့ဘၣ်, ပမၤဃုာ်တသ့ဘၣ်, ပမၤတဘၣ်ဘၣ်, ပတဲတဘူၣ်ဘၣ်, ပမ့ၢ်တဲဒီး တၢ်ကဟ့ၣ်ပှၤ, တၢ်ကအါပှၤ, တၢ်ကမၢပှၤဖံးပမၤန့ၣ် တဘၣ်ဆိကမိၣ်တဘၣ်ပျံၤတၢ်န့ၣ်တဂ့ၤ. အဃိသတးန့ၣ်ဒီး ပှၤသးပှၢ်တဲ တဒွံစံနါသိၣ်တဂ့ၤ, နသိၣ်ဆီမံအီၤတသ့ဘၣ်. နကဲထီၣ်တၢ်သိၣ်တၢ်အံၤဘျီန့ၣ် လၢထီၣ်ပှဲၤထီၣ်ဝဲတန့ၢ်တသ့ဘၣ်. တၢ်ဘၣ်တဲန့ၣ်ပဘၣ်တဲ, တၢ်ဘၣ်ဘှီန့ၣ်ပဘၣ်ဘှီ, ဒီးတၢ်တဲတၢ်ဘှီန့ၣ် သုတကဲထီၣ်လၢတၢ်လီၤမုၢ်လီၤဖး တၢ်သူၣ်ကံၢ်သးကါတဂ့ၤ. တၢ်တဲလိာ်ဃိလိာ်န့ၣ်အိၣ်ဝဲ တကလုာ်ခံကလုာ်, ဒ်သိးပစံးတၢ်အသိး ဃဲၣ်တဘ့ၣ်အပီၢ် ဒ်သိးလၢကဘျ့ထီၣ်က့ၤန့ၣ် ပဘၣ်ဂုာ်ဂံၢ်ဂုာ်အီၤဒီးလဲၤသူ, ဒီးပကဘၣ်ဘူးအီၤဒီးထးတရဲ. အန့ၣ်မ့ၢ်လၢပလီၢ်ကီအဘျ့ ပလီၢ်ကီလၢအဆှီ ပလီၢ်ကီလၢအဂ့ၤအဃိန့ၣ် ပတဲအီၤပဂုာ်အီၤလီၤ. သုတမ့ၢ်လၢ တဲဒီးတဲဟါမၢ်ဝံၤအီၤ ဘူးဒီးဘူးလီၤတရဲဝံၤဒ်န့ၣ်တဂ့ၤ. အဃိသတးန့ၣ်ဒီး ပကပာ်သူၣ်ပာ်သးသကိးက့ၤအီၤ ဒီပုၢ်ဒီဝဲၢ်လၢတၢ်အဲၣ်ခဲလၢာ်သ့ၣ်သု ဆၢကတီၢ်ဘၣ်ဝဲလံ. အခဲအံၤန့ၣ်ဒီး သုတအိၣ်ဒီးတၢ်ဒူၣ်တၢ်ဆၢလၢၤတဂ့ၤ. သုးမုၢ်တဖုဂ့ၤတဖုဂ့ၤ ပှၤလၢအလီၤဖးတဒူၣ်ဂ့ၤတဒူၣ်ဂ့ၤန့ၣ် ပကဘၣ်သ့ၣ်ညါလီၤသးလၢပမ့ၢ်ပှၤအရ့ဒိၣ်လၢပထံဖိကီၢ်ဖိအတၢ်မိၣ်န့ၢ်သးလီ. ပှၤထံကီၢ်တဘ့ၣ်တဘ့ၣ်အိၣ်ဒီးအတၢ်ပၢတၢ်ပြးဒၣ်ဝဲ အလံာ်လဲၢ်အကျိၤအကျဲ အထူသနူ အတၢ်ဆဲးတၢ်လၤ အထံကီၢ်နီၣ်တယၢ်ဒၣ်ဝဲ သူအကျိၣ်အစ့ သူအကစၢ်ဂီၤကစၢ်ဖီၣ် သူအတၢ်ကွဲးပာ်လုၢ်ပာ်ပှ့ၤဝဲ. အဃိပဝဲနၢ်ပှၤဟီန့ၣ်ဒီး ပယူထံတတုၤလီၤ ပထီၣ်သ့ၣ်တတီၤဘၣ်, ပအဲၣ်ဒိးမၤလိပယီၤကျိာ်က့ၤ အဲၣ်ဒိးမၤလိယိၤကျိာ်က့ၤ အဲၣ်ဒိးမၤလိကျိာ်အကလုာ်ကလုာ်ဘျီန့ၣ်ဒီး တခါခါပမၤတန့ၢ်လၢၤဘၣ်. အဃိသတးန့ၣ်ဒီး ပမ့ၢ်က့ၤကွၢ်လၢယိၤကီၢ် မၤလိဒၣ်အကျိာ်လီၤ. နလဲၤကွၢ်လၢကျဲအိၣ်ကပူၤန့ၣ်ဒီး အကျိာ်န့ၣ်နီၣ်ဂံၢ်တၢလီၤ. တၢ်ဆါဟံၣ်ဆါဒၢး ကသံၣ်မံၤကသီမံၤ တၢ်ဆါအဂံၢ်ကျိၤအိၣ်ဒၣ်ပှၤကညီ အိၣ်ဒၣ်ယိၤကျိာ်လီၤ. နဟဲကွၢ်လၢကီၢ်လၤကျိာ် ကျဲမုၢ်ကျဲဘိအိၣ်လၢကီၢ်လၤကျိာ်, လံာ်လဲၢ်တၢ်ခဲလၢာ်ခဲဆ့အိၣ်လၢကီၢ်လၤကျိာ်လီၤ. ပှၤတကလုာ်ဒီးတကလုာ်ပာ်ဒိၣ်ကျိာ်, ပှၤတကလုာ်ဒီးတပာ်ဒိၣ်ကျိာ်န့ၣ်ဒီး တၢ်မၤဟါမၢ်ကွံာ်အီၤညီကးကံၣ်ဖိလီၤ. အဃိသတးန့ၣ် ပကသ့ပာ်ဒိၣ်က့ၤပကျိာ်, တၢ်မၤတခါခါန့ၣ်ဒီး ပကဲခိၣ်ကဲနၢ်ကဲမိၢ်ကဲပၢ်န့ၣ် ပအဲၣ်ဒိးတဲလၢ ကထုးထီၣ် statement ကထုးထီၣ်လံာ်ထုးထီၣ်လဲၢ်န့ၣ်ဒီး ပဘၣ်ရၤလီၤဒ်သိးပပှၤကလုာ်သ့ၣ်တဖၣ် ကသ့သ့ၣ်ညါက့ၤအကျိာ်အလံာ်လဲၢ် ဒီးကသ့ဖးဘၣ်ဝဲဒီးကသ့သ့ၣ်ညါက့ၤအတၢ်စံၣ်စိၤ, ပမၤလၢကျိာ်ဂၤ ပမၤလၢပယီၤ, ပမၤလၢပယီၤကျိာ်ဘျီဒီး ပပှၤကလုာ်အံၤန့ၣ်ဒီးမၤတဘၣ်, ပမ့ၢ်မၤလၢကျိာ် ပပှၤကလုာ် ပှၤကညီကျိာ်လဲလဲဟီဒီး ကလုာ်ဂၤမ့ၢ်အဲၣ်ဒိးသ့ၣ်ညါပ တၢ်စံၣ်စိၤတဲစိၤမ့ၢ် မ့ၢ်အဲၣ်ဒိးဖးဝဲဒၣ်တၢ်ဂ့ၢ်တၢ်ကျိၤမ့ၢ် ကဂုာ်ကျဲးစၢးဃုက့ၤဝဲပကျိာ်ဒ်သိးကနၢ်ပၢၢ်က့ၤဒီးပကျိာ်, ဒီးပမၤသကိးတၢ်ဒီးကသ့ဟီ, မ့မ့ၢ်ဟီပပာ်မၤလီၤမၢ်ပကျိာ်လီၤ ပလူၤလၢပှၤဂၤကျိာ်လီၤ ပှၤဂၤသ့ၣ်ညါန့ၣ် ပတၢ်ဂ့ၢ်တၢ်ကျိၤလၢာ်ကၠီ ပတၢ်အိၣ်ဘံအိၣ်ဘၢ တၢ်လၢအကြၢးဘၢဝဲဘၢတသ့ တၢ်လၢအကြၢး ဒိၣ်ထီၣ်ထီထီၣ်ဒိၣ်ထီၣ်ထီထီၣ်တန့ၢ်လၢၤဘၣ် တၢ်မၤဟးဂီၤပှၤကညီ, အဃိသတးန့ၣ်ဒီး ပကသ့ပာ်ဒိၣ်က့ၤပကျိာ် ပကသ့ပာ်ဒိၣ်လိာ်က့ၤပသး ပကသ့ဟ့ၣ်လၤဟ့ၣ်ကပီၤလိာ်က့ၤသး, ဒ်ထံကီၢ်တဘ့ၣ်တဘ့ၣ်ပာ်လုၢ်ပာ်ပှ့ၤအကျိာ်အလံာ်လဲၢ်အထူသနူအတၢ်ဆဲးတၢ်လၤဒၣ်ဝဲန့ၣ် ပဝဲကညီဖိတက့ၢ်, ပကသ့ပာ်ဒိၣ်က့ၤပကျိာ် ပတၢ်လုၢ်တၢ်လၢ်ပထူသနူဒၣ်ဝဲန့ၣ်မ့ၢ်ဒၣ် တၢ်တခါလၢယအဲၣ်ဒိးတဲပၠးက့ၤ ပဒီပုၢ်ဒီဝဲၢ်မိၢ်ပၢ်သရၣ်သမါလၢမုၢ်မဆါတနံၤလီၤ. အဝဲန့ၣ်တၢ်တၢတခါ ဒီးတၢ်ခံခါတခါန့ၣ်ဒီး ပမ့ၢ်က့ၤကွၢ်ဒ်သိး KTL ကိးလီၤသးလၢ KTL လၢဘၣ်ဃးလၢကီၢ်သူလ့ၤထံကီၢ်သုး ထံကီၢ် government ထံကီၢ်သုးမုၢ်ဒိၣ် ဒီးပက့ၤကွၢ်တနီၤနီၤန့ၣ် လီၤဂာ်လၢဖုၣ်ထံၣ်ဖုၣ်ထီ တၢ်ထံၣ်တၢ်ဆိကမိၣ်တလီၤပလိာ်အိၣ်ဝဲ, သုးတဖုဒီးတဖု ပမ့ၢ်က့ၤကွၢ်ဒီးလၢသုးက့လွံၢ်ပူၤမ့ၢ်ဂ့ၤ သုးက့လွံၢ်န့ၣ်အိၣ်တပၤခံပၤ, အိၣ်ဝဲဒၣ် သုးက့အိၣ်ဝဲတဘျုး, ပတဲလဲၣ် သုး KTLA န့ၣ် အိၣ်ဝဲဒၣ်တဘျုးအဖှဲး, ဒီးသုတမ့ၢ်တၢ်ဒ်န့ၣ်တဂ့ၤ. တၢ်သ့ၣ်တထူၣ်လၢမ့ၢ်တကဲဘူးဒီးအမိၢ်ပှၢ်ဘၣ်န့ၣ်ဒီး သ့ၣ်ဒ့တဒ့လၢမ့ၢ်တကဲဘူးဒီးအမိၢ်ပှၢ်ဘၣ်န့ၣ် သးဒၣ်တၢ်တသ့ဘၣ်. ဒီးသ့ၣ်တထူၣ်လၢအကဒီထီၣ်သးထီၣ်ဖီထီၣ်န့ၣ် ဒိးသန့ၤသးလၢအထူၣ်မိၢ်ပှၢ်, အထူၣ်မိၢ်ပှၢ်ဒီးဟ့ၣ်ထီၣ်အထံနိဆူ အဒ့ဖီအဒ့လၣ်ဒီးကဲထီၣ်ဝဲသးထီၣ်ဖျိထီၣ်, ဒီးဒ်န့ၣ်အသိးလၢ သ့ၣ်တထူၣ်အခီၣ်ထံးန့ၣ်ဒီး ဘၣ်တၢ်တီဃာ်အီၤလၢအဂံၢ်, ဂံၢ်န့ၣ်မ့ၢ်ဘၣ်တၢ်ဒိလီၤလၢထံဖိကီၢ်ဖိ, ထံဖိကီၢ်ဖိန့ၣ်မ့ၢ်ဝဲဒၣ်ထံကီၢ်အတၢ်ဂံၢ်တၢ်ဘါ ထံကီၢ်အခိၣ်အနၢ် ထံကီၢ်အပှၤကူၣ်လိာ်တၢ် ထံကီၢ်အပှၤကူၣ်ဘၣ်ကူၣ်သ့ ထံကီၢ်အတၢ်လဲၤထီၣ်လဲၤထီ ဟဲဒိးသန့ၤသးအခီၣ်ထံးလၢထံဖိကီၢ်ဖိလီၤ. သုးခိၣ်တဂၤမ့ၢ်ဂ့ၤ, သရၣ်တဂၤမ့ၢ်ဂ့ၤ, ပှၤစဲအ့ၣ်ဖိတဂၤမ့ၢ်ဂ့ၤ, ပှၤလဲၤလၢမုၢ်ဧိၤလါဧိၤတဂၤမ့ၢ်ဂ့ၤန့ၣ် ဒိးသန့ၤသးအခီၣ်ထံးလၢထံဖိကီၢ်ဖိလီၤ. ဒီးပကဘၣ်သ့ၣ်ညါအီၤဒ်န့ၣ်, ပကဘၣ်ပာ်လုၢ်ပာ်ပှ့ၤလိာ်သး လၢဂံၢ်အိၣ်အဃိဒီးပဆၢထၢၣ်ကျၢၤ, လၢပမိၢ်ပှၢ်အိၣ်အဃိဒီးဒီထီၣ်သးထီၣ်သ့, လၢပဒ့အိၣ်အဃိဒီး ပသးထီၣ်ဖျိထီၣ်သ့, ပမ့ၢ်တၢ်အရ့ဒိၣ်ဒ်သိးသိး ဒ့မ့ၢ်ဂ့ၤ သးမ့ၢ်ဂ့ၤ, ဒ့မ့ၢ်ဂ့ၤ ထူၣ်မ့ၢ်ဂ့ၤ လၢ်မ့ၢ်ဂ့ၤ ဂံၢ်မ့ၢ်ဂ့ၤန့ၣ်ဒီး မ့ၢ်တၢ်တခါလၢအရ့ဒိၣ်ဒ်သိးသိးလီၤ. ပကသ့ပာ်သူၣ်ပာ်သးသကိးက့ၤကညီဖိသ့ၣ်ဧၢ, ဆၢကတီၢ်ဘၣ်ဝဲဒီးဘၣ်ဝဲခဲကနံၣ်လီၤ. ပမ့ၢ်တၢ်အရ့ဒိၣ် DKBA, PC, BGF, KTL, KNL, KNDO, KNU, ဂဲၤကီၢ်ဂဲၤသးဂဲၤမုၢ်ဂဲၤဒၢး ပမ့ၢ်ပှၤအရ့ဒိၣ်လံ. ပတၢ်ပၢၢ်ဆၢလဲၤဝဲတစိၤဘၣ်တစိၤလံ. အဃိန့ၣ်ဒီးပကပာ်သူၣ်ပာ်သးသကိးက့ၤအီၤ ဃူလိာ်ဖိးလိာ်က့ၤသးန့ၣ်တက့ၢ်. ပဝဲကမျၢၢ်လီၤ. ပမ့ၢ်နၢ်ဟူလၢပပှၤကလုာ်မၤဃူမၤဖိးတၢ်ဒီး ပသးကခုထဲလဲၣ်. ပမ့ၢ်နၢ်ဟူလၢပပှၤကလုာ်လၢဖီၣ်တၢ်စုကဝဲၤခဲလၢာ် မၤသကိးအီၣ်သကိးဃူလိာ်ဖိးလိာ်လံန့ၣ်ဒီး လၢပတၢ်နၢ်ဟူအဖီခိၣ်န့ၣ်ဒီး ပသးကလီၤဒ်ပသးမ့ၢ်ကူးအူထဲလဲၣ်ကူးန့ၣ်ဒီး ပအီလီၤယံာ်ကဲဖိတခွးဒီးကခုၣ်မးလၢပသးလီၤ. ဒီးပဆၢနၢ်ဟူ ပဆၢထံၣ် ပဆၢအိၣ်ဘၣ်လၢအကျါ ခီဖျိလၢတၢ်ဃူတၢ်ဖိးန့ၣ်လီၤ. တၢ်ဃူတၢ်ဖိးန့ၣ် ပမ့ၢ်တဒုးနဲၣ်အမိၢ်လံၤမိၢ်ပှၢ် ပမ့ၢ်တဲလၢပထးခိၣ်လီၤန့ၣ် လိၣ်ထီၣ်ဖးထီၣ်ဝဲတန့ၢ်ဘၣ်. ပကသ့ပာ်ဖျါထီၣ်အမိၢ်လံၤမိၢ်ပှၢ်ဒီး ပကဃူလိာ်ဖိးလိာ်က့ၤသးန့ၣ် မ့ၢ်ပတၢ်ဃ့ကညးသပှၢ်ပှၢ်လီၤန့ၣ် အဝဲန့ၣ်မ့ၢ်ဝဲဒၣ်တၢ်ခံခါတခါလီၤ. ဒီးတၢ်သၢခါတခါ ပထံၣ်ဘၣ်လၢမုၢ်မဆါတနံၤအံၤ ပဒီပုၢ်ဒီဝဲၢ်တနီၤ မ့ၢ်ကတိၤတၢ်သူဝဲဒၣ်ကီၢ်ပူၤကီၢ်ချၢ ကီၢ်ပူၤကီၢ်ချၢ, ပမ့ၢ်တၢ်တမံၤဃီလီၤ ဒီပုၢ်ဒီဝဲၢ်ဧၢ. တၢ်လၢပှၤကလုာ်န့ၣ် တအိၣ်ဒီးတၢ်မဲာ်သူမဲာ်ဂီၤဘၣ် အပူၤကွံာ်မၤကပတဲလံ. အိၣ်လၢပီၣ်လဲၣ်ပူၤဧါ, အိၣ်လၢတၢၢ်ပူၤဧါ, အိၣ်လၢမီပူၤဧါ, အိၣ်လၢလၢၢ်ပူၤဧါ, အိၣ်လၢလ့ပူၤဧါ, အိၣ်လၢသ့ၣ်ခံဧါ, အိၣ်လၢထံကျါ အိၣ်ဖဲလဲၣ်တီလဲၣ် တၢ်လၢကလုာ်န့ၣ် တအိၣ်ဒီးတၢ်မဲာ်သူမဲာ်ဂီၤဘၣ်. ပအိၣ် ပကဲထီၣ်ပှၤကညီအံၤ ပအိၣ်တၢ်လီၢ်ဖဲလဲၣ်ဖဲလဲၣ်န့ၣ်ဒီး ပကသ့ၣ်ညါသကိးဟီၣ်ခိၣ်အ nation န့ၣ်တက့ၢ်. ဖဲပှၤကညီအိၣ်ဝဲအလီၢ်န့ၣ်ဒီးတၢ်သွၣ်ခိၣ်အိၣ်ဝဲလီၤ. ဖဲတၢ်အုၣ်အိၣ်ဝဲန့ၣ်ဒီးလီၢ်ကတၢၢ်အိၣ်လီၤ. ထံကီၢ်ဖဲလဲၣ်တဘ့ၣ်လၢအပူၤဖျဲးဒီးတၢ်အုၣ်တၢ်ကျၢၤ ပူၤဖျဲးဒီးတၢ် တၢ်ဘံဘူဆ့စှၤဃာ်လဲၣ်, တပူၤဖျဲးနီတဘ့ၣ်ဘၣ်. နအိၣ်မူလၢဟီၣ်ခိၣ်တဖျၢၣ်န့ၣ်ဒီး ပှၤအါဂၤအတၢ်ဆိကမိၣ်တဒ်သိးဘၣ်, ဒီးတၢ်မိၣ်န့ၢ်သးလီတလီၤပလိာ်ဘၣ်, ဒီးပှၤစုကံၢ်ခီၣ်တိၤတဂၤဂၤတဒ်သိးဘၣ်. အဃိသတးန့ၣ်ဒီး ပမ့မ့ၢ်ပှၤတဂၤလၢကွၢ်ထံဂ့ၢ်တၢ်န့ၣ်ဒီး ပကတဲဘျဲး ပကတဲဒဲးတဲဒီးပမူဖိကိးဖိန့ၣ်အလီၢ်တအိၣ်ဘၣ်. ပမ့ၢ်ပှၤဂံၢ်စၢ်တကိး ပှၤဂံၢ်စၢ်လၢဟီၣ်ခိၣ်ကိးဂၤဒဲးလီၤ. ပတလၢတပှဲၤဘၣ်နီတဂၤဘၣ်. ဘၣ်ဆၣ်ထဲတမံၤဃုန့ၢ်က့ၤတၢ်အဆၢလၢ တၢ်ဃူတၢ်ဖိးဒီး ပျၢ်လိာ်က့ၤသးတၢ်ကမၣ်ဒီးလဲၤထီၣ်လဲၤထီန့ၣ် မ့ၢ်ဝဲပတၢ်မုၢ်လၢ် ဒီးပတၢ်ဟ့ၣ်ခီဟ့ၣ်နီၤလၢကတီၢ်လီၤနီၤရဝဲန့ၣ်လီၤ. အမ့ၢ်ဝဲဒၣ်တၢ်သၢခါတခါလၢအကတၢၢ်တခါ တၢ်လွံၢ်ခါတခါန့ၣ် ယအဲၣ်ဒိးတဲ ဘၣ်ဃးလၢပထံၣ်ဘၣ်လၢ အပူၤကွံာ်ပထံၣ်ဘၣ်လၢ စီၤလဲၤထၣ်အဝၤဘၣ်ခီပၤ ပဖုသရိာ်မဲခိၣ်ကျၢၢ်ခံဖုဘီ ပာ်ဖျါထီၣ်ဝဲဒၣ်ဘၣ်ဃးလၢပသုးဒူသ့ၣ်တဖၣ်ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ် တၢ်သွၣ်ခိၣ်တခါ ပာ်ဖျါဝဲဒၣ်လၢမုၢ်တနံၤ အပှၤကလုာ်မ့ၢ်ဂ့ၤ အပုၢ်ဖိဝဲၢ်ဖိမ့ၢ်ဂ့ၤ အဆွေမျိုးမ့ၢ်ဂ့ၤ လၢထံဂၤကီၢ်ဂၤမ့ၢ်က့ၤဒီး ကက့ၤကွၢ်ဝဲ ကကဲထီၣ်ဝဲဒၣ်တၢ်သွၣ်ခိၣ်တခါလၢတၢ်ကွၢ်ကီအလီၢ် မ့တမ့ၢ်ဒီး တၢ်သ့ၣ်နီၣ်အလီၢ် အဃိသတးမ့ၢ်ဒၣ်ကယဲၢ် ဒ်ယမ့ၢ်ကမျၢၢ်ဂၤယကွၢ် ပဖီၣ်တၢ်စုကဝဲၤ ပတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ်ဒီး ပကက့ၤ အပုၢ်ဝဲၢ်ကက့ၤကွၢ်ကီဒုးတဘၣ်ဆိကမိၣ်တဂ့ၤ. အဘူးကတၢၢ်မၤနၢၤပျီအတၢ်သွၣ်ခိၣ်န့ၣ်ဒီး ပုၢ်ဖိဝဲၢ်ဖိကလဲၤထံၣ်ဘၣ်က့ၤကိးဂၤဒဲး အဆွေမျိုးလၢခူလၢဝ့ၢ်မ့ၢ်ဂ့ၤ လၢထံဂၤကီၢ်ဂၤမ့ၢ်ဂ့ၤ ကဟဲကွၢ်ကီက့ၤ အဒီပုၢ်ဒီဝဲၢ် အဒီမုၢ်အဖါတံၢ် အဘူးတံၢ်ညၣ်တံၢ် အတၢ်သွၣ်ခိၣ်လၢ အဲၣ်ထံကီၢ်အဲၣ်ပှၤကလုာ် ဟ့ၣ်လီၤသးလၢအပှၤကလုာ်အဂီၢ် ဒီးပာ်လီၤတဲာ်အဒဲဟီၣ်ခိၣ်လၢဟီၣ်ခိၣ်ဒီး အပှၤကလုာ်မ့ၢ်ဂ့ၤ အဆွေမျိုးကက့ၤကွၢ်ဝဲန့ၣ်ဒီး တမ့ၢ်တၢ်ညီဘၣ်. ဘၣ်မနုၤပစံးတမ့ၢ်တၢ်ညီလဲၣ်, ခီဖျိလၢပပှၤကလုာ် ကၢဃာ်အဟီၣ်ခိၣ်ကပံာ်တန့ၢ်ဘၣ်, ဒီးအိၣ်ဒီးတၢ်မဲာ်သူမဲာ်ဂီၤ တၢ်ကွၢ်ဆံးကွၢ်အံၣ်လိာ်သး တၢ်ထီဒုၣ်ထီဒါလိာ်သးအဃိသတးန့ၣ်ဒီး တၢ်သွၣ်ခိၣ်သ့ၣ်တဖၣ်န့ၣ် အိၣ်ဒၣ်လၢ ကကွၢ်ဒုးအဂီၢ်တဲတဂ့ၤ, ကအိၣ်ဒၣ်လၢတဲပြဲၢ်အဂီၢ်လီၤ. ပကက့ၤဟးကွၢ်ကီအဂီၢ်န့ၣ် တမ့ၢ်တၢ်အညီဘၣ်. ဒီးဒ်န့ၣ်အသိး ပလိၣ်ဘၣ်လၢပပှၤကလုာ်ဖီၣ်တၢ်စုကဝဲၤန့ၣ်ဒီး မ့ၢ်ပာ်လီၤတ့ၢ်အပှၤကလုာ်လၢဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်လၢမုၢ်တနံၤ ပုၢ်ဖိဝဲၢ်ဖိ ဆွေဖိမျိုးဖိ ဘူးတံၢ်ညၣ်တံၢ် ကက့ၤကွၢ်ဝဲ ကက့ၤထံၣ်ဘၣ်က့ၤအပုၢ်ဝဲၢ်လၢဟ့ၣ်လီၤသးလၢကလုာ်အဂီၢ်အဂီၢ်န့ၣ်ဒီး ပထံပကီၢ်န့ၣ် ကဘၣ်အိၣ်ဒီးတၢ်ပၢဃာ်ကၢဃာ်အီၤ တုၤလီၤတီၤလီၤ ဂၢၢ်ဂၢၢ်ကျၢၤကျၢၤ ကအိၣ်ဒီး ပဒိၣ်ပပှၢ် ကအိၣ်ဒီးသုးမုၢ်သံၣ်ဘိဃံဃီဒီး ကအိၣ်ဒီးထံသဘျ့ကီၢ်သဘျ့မးဒီး ပုၢ်ဖိဝဲၢ်ဖိမ့ၢ်အဲၣ်ဒိးက့ၤထံၣ်ကွၢ်ကီန့ၣ်ဒီး ကသ့ဝဲဒၣ်လီၤ. မ့မ့ၢ်လၢပအိၣ်ပိာ်တလိာ်ပဒဲတဒုဒု တၢ်သွၣ်ခိၣ်သ့ၣ်တဖၣ်န့ၣ် ကမ့ၢ်ဒၣ်တၢ်သွၣ်ခိၣ်လီၤ. မ့မ့ၢ်လၢပှၤကက့ၤ ကယၢကယဲဒီး သ့ၣ်နီၣ်ထီၣ်က့ၤဒီးကက့ၤ မၤလၤကပီၤက့ၤ ပပှၤကလုာ်ဒ်န့ၣ်သ့ၣ်တဖၣ်လၢအဟ့ၣ်လီၤတ့ၢ်သးလၢ ထံကီၢ်ဒီးပှၤကလုာ်အဂီၢ်တမ့ၢ်တၢ်အညီဘၣ်. တၢ်ကညီအဂီၢ်န့ၣ်ဒီး အဂ့ၤဒိၣ်ကတၢၢ်လၢပှၤလၢအအိၣ်မူသ့ၣ်တဖၣ်န့ၣ်ဒီး ကအိၣ်မူသကိးလၢတၢ်ဃူတၢ်ဖိး, တၢ်သ့ၣ်ညါသကိးလုၢ်ပှ့ၤ, တၢ်ပာ်လုၢ်ပာ်ပှ့ၤလိာ်သး, တၢ်ဃူတၢ်ဖိးလိာ်သးဒီး တၢ်ကၢၤက့ၤဂၢၤက့ၤ တၢ်လီၢ်တၢ်ကျဲတုၤလီၤတီၤလီၤမးဒီး အန့ၣ်မးဒီး ကကဲထီၣ်တၢ်လၢ အအိၣ်ဖျါဝဲကသ့ကန့ၢ်န့ၣ်လီၤ. အန့ၣ်ဝဲမ့ၢ်ဝဲယတၢ်ကွၢ်ဒီးယတၢ်ဟ့ၣ်ခီဟ့ၣ်နီၤ ဒီးယတၢ်ထံၣ်န့ၣ်လီၤ. ယတၢ်ထံၣ်တၢ်ဟ့ၣ်ခီဟ့ၣ်ကနီၤ မ့ၢ်ဆံးမ့ၢ်စှၤ ဒီးမ့ၢ်လီၤ မ့ၢ်ကမူၤမ့ၢ်ကမၣ်ဒီး ပျၢ်ဘၣ်စ့ၢ်ကီး ယတၢ်ဂံၢ်စၢ်ဘါစၢ်န့ၣ်တက့ၢ်. ဒီးလၢတၢ်အါတစှၤပူၤ ယကပျဲလီၤန့ၣ် ယကပာ်လီၤပဖုသရိာ်မဲခိၣ်ကျၢၢ် ခံဖုဘီ အတၢ်စံးတၢ်ကတိၤလၢ နံၤဒိၣ်နံၤထီသ့ၣ်တဖၣ်, ဒီးလၢဒ်ပစံးတ့ၢ်အခီၣ်ထံးမ့ၢ်ကီၢ်သိး ပဒီပုၢ်ဒီဝဲၢ်ပမ့ၢ်အ့ၣ်လိာ်သး ပတၢ်ဃူတၢ်ဖိးမ့ၢ်တအိၣ်, ပထံပကီၢ်ပကိးလီၤ ပကိးအမံၤမ့ၢ်တဘၣ် မ့ၢ်တဘူၣ်မ့ၢ်တသ့ဘၣ်န့ၣ်ဒီး ပကမ့ၢ်တၢ်ဒ်လဲၣ်န့ၣ်ဒီး ယကပျၢ်လီၤန့ၢ်သု ဒီးယဟ့ၣ်အီၤလၢ credit န့ၣ်လီၤ. ဒီးယထံၣ်ဘၣ်လၢပှၤပာ်လီၤဝဲအါတ့ၢ်မးလံ ပှၤ comment လီၤဝဲလၢ ပှၤ Facebook အါမးလံ. အဃိန့ၣ် ယဲစ့ၢ်ကီးယကပာ်လီၤန့ၢ်စ့ၢ်ကီးအီၤ, ဒီးမ့ၢ်တၢ်တခါလၢပသးပ့ၤနီၣ်အီၤသ့ ပခိၣ်ပနၢ်လုၢ်ဒိၣ်ပှ့ၤဒိၣ် လၢအဝဲအတၢ်စံးတၢ်ကတိၤန့ၣ် နမ့ၢ်ဆိကမိၣ်ထံကနၣ်အီၤဒီးဆိကမိၣ်ထံထံန့ၣ် တမ့ၢ်တၢ်ရ့ဒိၣ်ထဲအဝဲတဂၤစ့ၢ်ကီးဘၣ်. အဝဲပာ်လုၢ်ပာ်ပှ့ၤဝဲထံဖိကီၢ်ဖိ ပာ်လုၢ်ပာ်ပှ့ၤဝဲခိၣ်နၢ် ပာ်ဖှိၣ်တၢ်စုကဝဲၤတဒူၣ်ဘၣ်တဒူၣ်န့ၣ်ဒီး ပမ့ၢ်ပှၤအရ့ဒိၣ်လၢပကဘၣ်အိၣ်ဃူအိၣ်ဖိးလီၤ. ထဲအဝဲတဂၤဧိၤန့ၣ်ဒီး အနီၢ်ကစၢ်ဒၣ်ဝဲတဲလီၤ ပတဂၤန့ၣ်ဒီး ဖျါဒ်သိးတဂၤန့ၣ် တမ့ၢ်တၢ်အလၢအပှဲၤ အပျံၤအဝးဘၣ်. ပပှၤကလုာ်ထံဖိကီၢ်ဖိဒိၣ်ပလၢအဆံး သုးဒူသုးမုၢ်ဒိၣ်ပလၢအဆံး ပှၤလၢအဖီၣ်တၢ်စုကဝဲၤဒိၣ်ပလၢအဆံးန့ၣ် ပကဘၣ်ဆၢထၢၣ်သကိး အိးထီၣ်သကိးမဲာ် ဒီးလဲၤသကိးန့ၣ်လီၤ. ခဲအံၤ ယကပာ်လီၤန့ၢ်သုဒီးဒိကနၣ်ဘၣ်တက့ၢ်. ဒီးယဟ့ၣ်စ့ၢ်ကီးအီၤ credit န့ၣ်လီၤ. တၢ်ဘျုး န့ၣ် ကကွၢ်ထံက့ၤတၢ်အိၣ်သးခဲလၢာ်ခဲဆ့န့ၣ် ပမ့ၢ်အိၣ်လီၤပြါန့ၣ် ပတဆိကမိၣ်ဒိၣ်ဘၣ် ပပာ်ယွၤဝဲတသ့ဘၣ်, ဝံၤဒီးပပှၤကလုာ်န့ၣ်ပာ်ယွၤဝဲတသ့ဘၣ်. အဃိန့ၣ်န့ၣ် ယမုၢ်လၢ်လၢ ကညီဖိကိးဂၤဒဲးအါန့ၢ်န့ၣ်န့ၣ် ပဖီၣ်တၢ်စုကဝဲၤန့ၣ် ပကရိဖှိၣ်လိာ်က့ၤသး ဝံၤဒီး ပူၤကွံာ်န့ၣ် ပအဲၣ်ဒိးရိဖှိၣ်လံ ပရိဖှိၣ်တန့ၢ်ဘၣ်အဃိဒီး ပတဲသကိးဘၣ်ဃးလၢ ကီ ကီးသုးလ့ၤသုးမုၢ်ဒိၣ်မ့ၢ်ဂ့ၤ သုးမုၢ်ဒိၣ်ကအိၣ်တခါခီအဂီၢ်မ့ၢ်ဂ့ၤန့ၣ် ပကတဲသကိးလၢ တၢ်ဂ့ၢ်ခိၣ်တီအိၣ် အဃိန့ၣ် ပတၢ်မုၢ်လၢ်အိၣ်လၢ ပကတဲသကိးဘျဲဘျဲဘျီဘျီ ပကမၤနၢၤဆၢလၢအဂ့ၤကတၢၢ်န့ၣ် လၢပပှၤကလုာ်အဂီၢ် တၢ်ဒီသဒၢမ့ၢ်ဂ့ၤ ပပှၤကလုာ်အခွဲးယာ်မ့ၢ်ဂ့ၤ ပကပာ်ဖှိၣ်မၤသကိးက့ၤ ဘၣ်ကျိၤဘၣ်ကျဲလၢ တၢ်ပညိၣ်တခါခီလၢကျဲတဘိဃီန့ၣ် ယမုၢ်လၢ်တၢ်ဝဲန့ၣ် ပတဘၣ်အဲၣ်လိာ်သး, ပမ့ၢ်အဲၣ်လိာ်သးန့ၣ် မ့ၢ်ဒၣ်ပလီၤတိာ်လၢတၢ်ပာ်သူၣ်ပာ်သးဒီးတၢ်ဆိကမိၣ်တၢ်ထံၣ်လီၤ. မ့ၢ်သ့မ့ၢ်ဘၣ်န့ၣ် ပဒုၣ်ပဒါဒီးပှၤဒၣ်လဲာ်န့ၣ် ပကဘၣ်မၤသကိးအိၣ်ဃူအိၣ်ဖိးလီၤ. ပဒီပုၢ်ဝဲၢ်ကဒဲကဒဲန့ၣ် ပကလီၤဖးဒီး ပကဒုးလိာ်ယၤသး မၤသံမၤဝီ ပတုၤလၢတလၢာ်တကတၢၢ်န့ၣ် တမ့ၢ်မ့ၢ်ဘၣ်. ပတဲဒၣ်န့ၣ်တဘၣ်ဘၣ်. အဃိန့ၣ် ယအဲၣ်ဒိးတဲဒီပုၢ်ဝဲၢ်ကိးဂၤဒဲး ကညီဖိဖီၣ်စုကဝဲၤခဲလၢာ်န့ၣ် မ့ၢ်ဒၣ် ကညီဖိအသုးမုၢ်ဒိၣ်လီၤ. တချုးလၢပမၤစးထီၣ်ဒံးတၢ်ပၢၢ်ဆၢဘၣ်န့ၣ် ပမိၢ်ပပၢ်ပခိၣ်ပနၢ်ဒိၣ်ထီၣ်ဒိၣ်ထီၣ်ဝဲဒၣ် ကညီနံၣ်တသီ ကညီနီၣ်တယၢ်ဝံၤန့ၣ် ကညီထံကီၢ်န့ၣ် မ့ၢ်အိၣ်န့ၣ် ပပအဲၣ်ဒိးကိးမံၤကီၢ်သူလ့ၤလီၤ. ကကိးသးလၢပဒိၣ်န့ၣ်ပျံၤတၢ်, ကီၢ်သူလ့ၤဘၣ်န့ၣ် ကကိးဝဲဖျိဖျိဖျိပျံၤတၢ်, ယထံၣ်ညါလီၤဘၣ်က့ၤကမၣ်က့ၤ ယတၢ်တဲလီၤဝဲန့ၣ်န့ၣ်, ကီၢ်သူလ့ၤပဒိၣ် ကိးလီၤသးတဘူၣ်ဘၣ်, ကီၢ်သူလ့ၤ, ကညီကီၢ်စဲၣ် ကီၢ်သူလ့ၤလီၤ, ကညီကီၢ်စဲၣ်ဒီးကီၢ်သူလ့ၤတဘ့ၣ်ဃီတခါဃီဒီး ကီၢ်သူလ့ၤလီၤ. ယဲယကဲပှၤသးပှၢ်တဂၤ ယကဲပှၤဘၣ်မၤတၢ်တဂၤ နာ်က့န့ၣ် ယကအီၣ်လီၤဆိ ယဃ့ကညးဆိသုလၢ ယတၢ်လီၤတူာ်လီၤကာ်အိၣ်အါမးလၢ ယကဘၣ်မၤမူဒါန့ၣ် ယတမၤဘၣ်အဃိန့ၣ်, ဆၢကတီၢ်လၢာ်တ့ၢ်လၢအနံၣ် 30 60 ပတုၤလၢ 60 70 န့ၣ်, ပတၢ်ဂဲၤလိာ်တဝံၤတတဲာ်ဘၣ်ဒီး အိၣ်လၢကျဲဖးဖီအဆၢကတီၢ်ခဲအံၤန့ၣ် တမ့ၢ်လၢဒုၣ်ဒါဖျဲးတလၢအဃိဘၣ်, ပလီၤတိာ်ကဲၣ်ဆိးလၢမူဒါတၢ်မၤအဃိန့ၣ်လီၤ. အဃိန့ၣ်န့ၣ် တၢ်ကမၣ်န့ၣ်မ့ၢ်တၢ်ဘၣ်သရၣ်လီၤအဃိန့ၣ် ပှၤသးပှၢ်အိၣ်မူထံၣ်ထွဲ ပှၤသးပှၢ်တၢ်အိၣ်မူဒီး ဖဲန့ၣ်တၢ်မၤလိဒီး တၢ်လၢတကြၢးဘၣ်န့ၣ် မၤတဂ့ၤ, တၢ်လၢကြၢးမၤအီၤ မၤအီၤ. အဃိန့ၣ် ယအဲၣ်ဒိးတဲဒ်အံၤလီၤ. တၢ်ပၢၢ်ဆၢန့ၣ် တမ့ၢ်တၢ်မုာ်တၢ်ယုၢ်ဘၣ်. တၢ်သီၣ်ဖံးလီၤလူညၣ်လီၤတဲာ် တၢ်သံတၢ်ပှၢ်တၢ်ဟီၣ်တၢ်ယၢၤ လၢကမ့ၢ်ဘၣ်တၢ်ဆၢကတီၢ်ဖုၣ်ကိာ်လၢပကဘၣ်မၤအီၤလီၤ. တမ့ၢ်လၢပကဘၣ်ပာ်ကၢပာ်ခီဒီးဘၣ်ဟ့ၣ်ယုၢ်ဟ့ၣ်သါပဖိပလံၤဘၣ်. တနီၤနီၤန့ၣ် ထံၣ်ဝဲဒၣ်လၢတၢ်ပၢၢ်ဆၢတၢ်မၤန့ၣ် ပမၤမ့ၢ်တန့ၢ်ဘၣ် ပဖိကမၤ, ပဖိမၤမ့ၢ်တန့ၢ်ဘၣ် ပလံၤကမၤ, တၢ်ဝဲန့ၣ်တၢ်ဒဲးဘး တၢ်ကတိၤဝဲန့ၣ်န့ၣ် အန့ၣ်န့ၣ် တမ့ၢ်တၢ်ဟ့ၣ်ယုၢ်ဟ့ၣ်သါဘၣ်. တၢ်ပၢၢ်ဆၢန့ၣ် ယအဲၣ်ဒိးတဲန့ၣ်န့ၣ် ပှၤပၢၢ်ဆၢတၢ်ခဲလၢာ်ခဲဆ့န့ၣ် အမ့ၢ်မၤတၢ်ပၢၢ်ဆၢတၢ်မၤန့ၣ်န့ၣ် ပတဲလီၤဒိၣ်ဘၣ်. နာ်သက့န့ၣ် မ့ၢ်တမၤတၢ်ပၢၢ်ဆၢတၢ်မၤ မ့ၢ်တအိၣ်မူတၢ်ပၢၢ်ဆၢတၢ်မူ မျးကယၤပှဲၤပှဲၤဒၣ်လဲာ်န့ၣ် 50 60 70 မျးကယၤန့ၣ် မ့ၢ်အိၣ်န့ၣ် တၢ်ပၢၢ်ဆၢန့ၣ်ဝံၤလံ. ခီဖျိလၢ တၢ်အိၣ်သးဂ့ၤဒံးဖဲကျါန့ၣ် ပတဲလၢပှၤမၤအီၣ်တၢ်ပၢၢ်ဆၢ, မၤတၢ်ပၢၢ်ဆၢ, တၢ်အယီၤအဘျၣ်အိၣ်အါ, ယံာ်ထီၣ်ယံာ်ထီၣ်ဒီးတၢ်အိၣ်သးခဲအံၤန့ၣ် ဘၣ်မနုၤဃိလၢ ပဘၣ်ဃ့ၢ်မှံဟးဖျိးဒီး ပတၢ်အိၣ်သးန့ၣ် တုၤလၢ 70 ဘျဲၣ်န့ၣ်န့ၣ် ပလီၢ်တဂၢၢ်ခံတကျၢၤဘၣ်လဲၣ်န့ၣ် အဝဲန့ၣ်န့ၣ် တမ့ၢ်ပယီၤဖျဲးကျဲဘၣ်, ပတၢ်လီၤကၣ် ယအၢၣ်လီၤဆိ, အဃိန့ၣ် အဝဲယအၢၣ်လီၤဆိလၢသူၣ်ဘီၣ်သးစၢ်မဲာ်ညါ, ဒီးဒ်သိးယတဲန့ၣ် တၢ်ကမၣ်မ့ၢ်တၢ်ဘၣ်သရၣ်လီၤ. အဃိန့ၣ် ယအဲၣ်ဒိးတဲပျးက့ၤသုလၢတၢ်လၢယတၢ်ခီဖျိတနီၤ ယတၢ်တူၢ်ဘၣ်တနီၤ ဒီးခါခဲအံၤဒီးခါလၢခဲ ပညါပှၢ်လံ ဒီးသုးမဲာ်ညါန့ၣ် ပကအိၣ်မူဒီးပကမၤတၢ်သုးမဲာ်ညါ ပှဲၤသီပှဲၤလါပှဲၤနံၣ် ပတသ့ၣ်ညါဘၣ်. ဒ်န့ၣ်အသိးန့ၣ် ယထံၣ်သုဒီးယတဲတၢ်ခဲအံၤန့ၣ် တမ့ၢ်တၢ်ကတိၤအကတၢၢ်တဘျီဘၣ်န့ၣ် ယတဲတသ့ဘၣ်. လၢသုဂီၢ်နဂီၢ်ယဂီၢ်န့ၣ် ဘၣ်သ့ၣ်သ့ၣ်ပတၢ်ထံၣ်သးဝဲလဲၣ်န့ၣ် ကမ့ၢ်ဒၣ်ကတၢၢ်တဘျီလီၤ. ပက့ၤန့ၣ် ပမ့ၢ်တသံဒၣ်လဲာ်န့ၣ် ပလီၤဖးသး ပတထံၣ်လိာ်သးလၢၤဘၣ် သ့ဝဲ, ဒီးပက့ၤန့ၣ် ပသံသ့ဝဲ, ဒီးပသံသ့ကိးဆၢကတီၢ်ကိးနၤဒဲးလီၤအဃိန့ၣ် ပထံၣ်သးခဲအံၤန့ၣ် မ့ၢ်ဒၣ်တၢ်ထံၣ်သးလၢအကတၢၢ်တဘျီန့ၣ် ပတဲသ့လီၤ ပသမၢလီၤဘၣ် ပဝဲကဒဲကဒဲဒ်န့ၣ် အဃိန့ၣ် ဖဲပထံၣ်သးန့ၣ် ပကတဲအီၤလၢာ်လၢာ်ကၠီကၠီလၢ လၢသူၣ်လၢသးလၢ ပပှၤကလုာ်အဂီၢ်လၢ ပှၤအါဂၤအဂီၢ်လၢ ပဖီတၢၣ်အဂီၢ် အဝဲန့ၣ်န့ၣ် အဲၣ်ဒိးတဲဒ်န့ၣ် အဃိန့ၣ်န့ၣ် ယကွၢ်က့ၤန့ၣ် ပတၢ်လီၤကၣ် ယကတဲပျးသု KNU ပာ်လီၤဝဲဒၣ်တၢ်ဖံးတၢ်မၤတၢ်ရဲၣ်တၢ်ကျဲၤ တၢ်တီခိၣ်ရိၣ်မဲန့ၣ် အိၣ်ဒီးအဂ့ၢ်အကျိၤကကၠီဒီး နာ်က့တၢ်လၢပပာ်လီၤန့ၣ် ပတမၤဘၣ်အိၣ်ဒီဒူၣ်ဒီထၢ လၢကီၢ်ရ့ၣ်ပတီၢ် ကီၢ်ဆၣ်ပတီၢ် လၢဒူသဝီပတီၢ် ပတမၤအီၤလီၤတံၢ်လီၤဆဲးဘၣ်ဒီး တၢ်တကဲထီၣ်လိၣ်ထီၣ်ဒ်သိးအကြၢးကဲထီၣ်ဘၣ်. တၢ်လၢပကွဲးန့ၣ် ပတမၤအီၤဘၣ် ဒီးတၢ်လၢပတကွဲးန့ၣ် ပမၤအီၤအိၣ်ဝဲဒၣ်. ယအၢၣ်လီၤဒူဒူ ယတဲဘူၣ် ယတၢ်ခီဖျိ ယတူၢ်ဘၣ်. အဃိန့ၣ်န့ၣ် တၢ်လၢပကွဲးလီၤဒီးပမၤအီၤ မ့ၢ်တဘၣ်ဘၣ်ဒီး ပဘှီဘၣ်ဒီးလဲၤကွ့ၢ်ကွ့ၢ်, ဘှီဘၣ်ကွ့ၢ်ကွ့ၢ် လဲၤကွ့ၢ်ကွ့ၢ် မၤကွ့ၢ်ကွ့ၢ် တၢ်လဲၤထီၣ်လၢကျဲတုၤလီၤ. အခဲအံၤလၢ ပတဒူလၢမူဒါဖီခိၣ်ဘၣ်, ပတတီလၢမူဒါဖီခိၣ်ဘၣ် အိၣ်အါအဃိန့ၣ်ဒီး တၢ်ပၢၢ်ဆၢန့ၣ်ယံာ်ထၢလၢနံၣ် 70 ဘျဲၣ်လီၤ. အဃိန့ၣ် ယအဲၣ်ဒိးတဲန့ၣ် ပကွၢ်က့ၤ ပတၢ်ခီဖျိလၢဟီၣ်ကဝီၤတခါတခါ ကီၢ်ရ့ၣ်တဘ့ၣ်တဘ့ၣ် သုးက့တဘ့ၣ်တဘ့ၣ်န့ၣ် ပမၤပမူဒါဆံးအါလဲၣ်. အဃိန့ၣ်န့ၣ် တၢ်ကတိၤလၢယကတိၤထီၣ်ဖျဲးန့ၣ်န့ၣ် ပတူၢ်လိာ်မူဒါ ပတမၤမူဒါဘၣ်. ယတဲထီဘိလီၤ. ပဝဲသ့ၣ်ပှၤမၤနၢၤန့ၣ် ပတူၢ်လိာ်မူဒါ ပတမၤမူဒါဘၣ်. ပကဲကဲမၤမၤ နာ်က့ပမၤဂ့ၤတၢ်လီၤ. နာ်က့န့ၣ် ထဲဂံၢ်ထဲဘါဒီး ပကမၤဒ်သိးတၢ်သ့အိၣ်ဒီးပှၤဒီး ပကြၢးမၤအီၤန့ၣ် ပတမၤထဲန့ၣ်ဘၣ်. အါခီအါဘျီန့ၣ် ပဝဲပှၤဘၣ်နၢၤ ပလီလီၤပသး, ပလီပပှၤမၤသကိးတၢ်, ပလီပကမျၢၢ်, အါခီအါဘျီန့ၣ်မၤသးဒ်န့ၣ်. အဃိန့ၣ်န့ၣ် တမ့ၢ်ယတဲဘၣ်ခဲလၢာ်ဘၣ်. အါခီအါဘျီတနီၤန့ၣ် လီၤလီၤအသး, တဲတမျိုးမၤတမျိုး, လီၤပှၤကမျၢၢ် လီၤတၢ်ကရၢကရိ, တၢ်ဝဲန့ၣ်န့ၣ် တမ့ၢ်တၢ်လဲၤထီၣ်လဲၤကျဲအဃိဘၣ်န့ၣ် ဒုၣ်ဒါဟံးန့ၢ်တၢ်ခွဲးတၢ်ယာ်အဃိန့ၣ် ပလီၤမုၢ်လီၤဖး ပယၢ်ဖးဒ့ဒီး ပတၢ်အိၣ်မူသ့ၣ်နံၤတၢ်ချံဒီး ပတတုၤသုပပှၤကလုာ်ဖီတၢၣ်ဘၣ်. ယတတဲအါဂီၢ်လၢၤဘၣ်. အဃိန့ၣ်န့ၣ် မုၢ်တဂီၤန့ၣ် ပထံၣ်ဘၣ် ပသူၣ်ဘီၣ်သးစၢ် အကလုာ်လုာ် လၢတၢ်လီၢ်ဟီၣ်ကဝီၤတဘျုးတီၤ, အဃိန့ၣ်န့ၣ် မုၢ်မုၢ်ခွါခွါဒိၣ်ဒိၣ်ဆံးဆံး, ပှၤသူၣ်ဘီၣ်သးစၢ်န့ၣ် မ့ၢ်ဒၣ်ခါဆူညါ တၢ်ဂံၢ်တၢ်ဘါနီၢ်နီၢ်ကီၢ်ကီၢ်လီၤအဃိန့ၣ်န့ၣ် တၢ်လၢပကြၢးတဲပကတဲအီၤဖျိဖျါဖျါခဲလၢာ်, ဒီးတၢ်လၢပကြၢးမၤန့ၣ် ပကမၤအီၤဖျိဖျိဖျါဖျါခဲလၢာ်န့ၣ် တၢ်ပီၣ်ဆၢန့ၣ်တလိၣ်မၤခိသူၣ်ခိလံၤဘၣ်, မၤအီၤဖျိဖျိဖျါဖျါ ဒီးပကမၤအီၤ ဒီးမ့ၢ်ဘၣ်ဒီးကဆီၣ်ထွဲ မ့ၢ်တဘၣ်ဒီးပကဝီဘၣ်သကိး, ဒီးပကအၢၣ်လီၤတူၢ်လိာ်ပတၢ်လီၤကၣ်ဒီးပကဝီဘၣ်သကိးန့ၣ်မ့ၢ်တၢ်လဲၤထီၣ်လဲၤကျဲလီၤဒီးတၢ်လၢပကြၢးမၤအီၤလီၤ. ပကွၢ်က့ၤ ပတၢ်အိၣ်သးလၢအပူၤကွံာ် တၢ်ပၢၢ်ဆၢစးထီၣ် ဘၣ်မနုၤတၢ်ပၢၢ်ဆၢစးလဲၣ်န့ၣ် ပကတဲကီၢ်သူလ့ၤ ပမိၢ်ပပၢ်ပဖံပဖုန့ၣ် တူၢ်ဘၣ်ခီၣ်ဘၣ်တၢ်လၢအပူၤကွံာ်လၢအနံၣ်လၢအကထိဒီး တချုးလၢကီၢ်လၤဝါဟဲလီၤပၢလံ ပတၢ်လီၢ်ဖဲဒၣ်လဲာ်န့ၣ် တူၢ်ဘၣ်တၢ်ခးဒိၣ်မးအဃိန့ၣ်ဒီး မုၢ်တနံၤလၢ ကသါကျီၢ်ဒီးတ့ထီၣ်တၢ်အိၣ်မူဒီးသ့ထီၣ်ဘၣ်ထီၣ်ဒီးလဲၤထီၣ်လဲၤထီဖဲကြၢးန့ၣ် ထံၣ်ဝဲသ့ၣ်ညါဝဲလၢ ပအိၣ်ဒံးတသ့ဘၣ်, ပကဘၣ်အိၣ်ဒီးပထံပကီၢ်ပတၢ်သဘျ့, ကညီကီၢ် ကဘၣ်အိၣ်မုၢ်တနံၤကညီကီၢ်, ဒီးမံမီၢ်ဝဲဒၣ်ကညီကီၢ်ကီၢ်သူလ့ၤ, ယအဲၣ်ဒိးတဲန့ၣ်န့ၣ် ပှၤဒီၣ်ဒီထၢအိၣ်လၢအကလီၢ်ကကွဲၢ်နာ်က့န့ၣ် တလိၣ်မၤခဲလၢာ် တလိၣ်တီခိၣ်ရိၣ်မဲခဲလၢာ်ဘၣ်. တီခိၣ်ရိၣ်မဲဒၣ် တဂၤဒ်တဂၤဘၣ်ကျိၤဘၣ်ကျဲန့ၣ် ပအါဂၤကိးထီၣ်ခံဒီးလဲၤဒီးမၤန့ၢ်လီၤ. အဃိန့ၣ်န့ၣ် ပမ့ၢ်ကွၢ်က့ၤဖဲန့ၣ်န့ၣ် ကီၢ်ခိၣ်ဘးအူကၠံ ဒီး ခိၣ်နၢ်တဘျုးဂၤ တအါဒံအါဂၤဘၣ်နာ်က့ တီခိၣ်ရိၣ်မဲဒီးဘၣ်လီၤဝဲဒၣ် တၢ်မၤအကျဲလၢတၢ်ပၢၢ်ဆၢတၢ်မၤအကျဲ, နာ်က့န့ၣ် ပပိာ်အီၤလီၤတံၢ်လီၤဆဲးကီးဧါ, ပဖီၣ်ဃာ်ဘးအူကၠံ အတၢ်တဲဘးအူကၠံအမူၣ်ဒီး ပလဲၤဟီန့ၣ် လဲၤဒီးဘးအူကၠံအသးသီၣ်ဒီး ဘးအူကၠံတၢ်ဆိကမိၣ်ကီးဧါ. တဘျီတခီၣ်န့ၣ် ပဖီၣ်ဃာ်ဘးအူကၠံမူၣ်တၢ်တဲလီၤ, ပဖီၣ်လၢပထးခိၣ်လီၤ. ပသးဒီးပခီၣ်ခါန့ၣ် တလိၤဒီးဘးအူကၠံမူၣ်ဘၣ်အဃိန့ၣ်န့ၣ် တၢ်ဝဲအံၤန့ၣ် တၢ်ဒဲးဘးလီၤ လၢပဂီၢ်အံၤ. အဃိန့ၣ်န့ၣ် ယအဲၣ်ဒိးတဲန့ၣ် ပသ့ၣ်ညါလီၤတံၢ်လၢပကဘၣ်အိၣ်ဒီး ပထံပကီၢ် ပကီၢ်သဘျ့ ပကပၢလီၢ်လီၤ. ပပှၤဒီတကလုာ်အသူးသ့ၣ်လၤကပီၤန့ၣ်မ့ၢ်အကီၢ်, ပှၤတကလုာ်အသူးသ့ၣ်လၤကပီၤန့ၣ်မ့ၢ်လၢအကီၢ်လီၤ. ပှၤတဂၤအသူးသ့ၣ်လၤကပီၤန့ၣ် အဟံၣ်အဒၢးလၢကဘၣ်အိၣ်ဝဲလၢအပူၤန့ၣ်လီၤ. ပှၤတဂၤလၢအဟံၣ်တအိၣ်ဘၣ် ဟးမံလၢကျဲကပၤ လၢသ့ၣ်ခီၣ်ထံးဝီၤထံးန့ၣ် ပှၤဆိကမိၣ်စံးအီၤအလုၢ်အပှ့ၤတအိၣ်ဘၣ် ဒီးတမ့ၢ်တၢ်နီတမံၤဘၣ်. အဃိန့ၣ်န့ၣ် ပှၤတဂၤအလုၢ်အပှ့ၤ ပှၤကပာ်လုၢ်ပာ်ပှ့ၤန့ၣ် အဟံၣ်ဃီကဘၣ်အိၣ်, ပှၤတကလုာ်ပှၤကပာ်လုၢ်ပာ်ပှ့ၤန့ၣ် အထံအကီၢ်ဘၣ်အိၣ်. အဃိန့ၣ်န့ၣ် ပကဘၣ်အိၣ်ဒ်န့ၣ်. အဃိန့ၣ် ဆိကမိၣ်တၢ်ရှဲရှဲပျီပျီ တၢ်တဲန့ၣ် နၢ်ဟူဝံၤ တနာ်အီၤဒီး မ့ၢ်ဃီတမ့ၢ်ဃီ ပဲာ်ထံနီၤဖးဒီး ဟံးန့ၢ်အီၤဒီးလဲၤအီၤ, ပတမၤလၢာ်ဂီၤ ပတၢ်ဆၢကတီၢ်လၢပသးသမူတၢ်လဲၤကျဲဘၣ်. ပှၤတဂၤအသးသမူလုၢ်ပှ့ၤန့ၣ် ဖဲအိၣ်မူဝဲဒၣ်မၤဝဲလီၤ. မၤဝဲမ့ၢ်ဂ့ၤဒီးဂ့ၤ, မၤဝဲမ့ၢ်အၢဒီးအၢ, မ့ၢ်အိၣ်မူကဲဘျုးလၢပှၤဂၤအဂီၢ်ဒီးအလုၢ်အပှ့ၤအိၣ်, မ့ၢ်အိၣ်မူတူၢ်နၢ်ခးနၢ အိၣ်မူနၢ်စံၣ်နၢ်ကလၢတကဲဘျုးဘၣ်ဒီး အဝဲန့ၣ်အလုၢ်အပှ့ၤလီၤ. အဃိန့ၣ်န့ၣ် ပှၤသူၣ်ဘီၣ်သးစၢ်န့ၣ် ယအဲၣ်ဒိးလၢ ကပာ်လုၢ်ပာ်ပှ့ၤလိာ်သးဒီး ကအိၣ်မူကဲလုၢ်ကဲပှ့ၤလၢအပှၤကလုာ်အဂီၢ် လၢပှၤလၢအခိၣ်ဃၢၤအဂီၢ်ဒီး ဒ်သိးယတဲညီနုၢ်န့ၣ် ပအိၣ်မူလၢပှၤလၢ ခံတစိၤအဂီၢ်စ့ၢ်ကီး. အဃိန့ၣ်န့ၣ် ယအဲၣ်ဒိးတဲန့ၣ် ပလီလီၤပသး, ပတတီဒီးပတၢ်အၢၣ်လီၤဘၣ်. တၢ်ဒ်န့ၣ်အဃိန့ၣ်န့ၣ် ကဲထီၣ်ဒိတဂ့ၤတဲာ်တဘၣ်ဒီး ကဲထီၣ်ဝဲဒၣ်တၢ်သူၣ်ဟးဂီၤသးဂီၢ်, တၢ်သူၣ်လီၤနုာ်သးလီၤဘဲလၢ ပပှၤမၤသကိးတၢ်အဂီၢ်အိၣ်, ကဲထီၣ်တၢ်သူၣ်လီၤနုာ်သးလီၤဘဲလၢ ပပှၤကမျၢၢ်အဂီၢ် လၢပထံဖိကီၢ်ဖိအဂီၢ်ဝဲဒၣ်လီၤ. မူခိၣ်တပူၤတၢ်အဲၣ်ဘၣ် ကညီတပူၤတၢ်ကမၣ်ဘၣ်, ပတၢ်လီၤကၣ်အိၣ်, နာ်က့န့ၣ် ပကထိၣ်လီၤကၠီၤလီၤသးဒီး ပကဘှီဘၣ်က့ၤအီၤ ကိးဆၢကတီၢ်ကိးနၣ်ရံၣ်ဒဲးန့ၣ် တၢ်လၢပဘၣ်မၤအီၤ, ပမၤကမၣ်ဒီးလၢခံပမၤအီၤ, ပမ့ၢ်ကမၣ်ဒီးပကဘှီဘၣ်အီၤ, အဝဲန့ၣ်န့ၣ်မ့ၢ်တၢ်လၢပကဘၣ်မၤလီၤ. ပကဘၣ်မၤလိန့ၢ်တၢ်လၢပတၢ်ခီဖျိ, မၤလိန့ၢ်တၢ်လၢမူဒါပူၤ, မၤလိန့ၢ်တၢ်လၢတၢ်အိၣ်မူပူၤ, ပကမၤလိန့ၢ်တၢ်လၢပသကိးအိၣ်, ပကမၤလိသကိးတၢ်, ပကလဲၤသကိးအီၤ, ပကပာ်လုၢ်ပာ်ပှ့ၤသး, ပကဘၣ်လၢအဝဲန့ၣ်န့ၣ် မ့ၢ်ဒၣ်တၢ်ဂံၢ်တၢ်ဘါလီၤ. ဒီးဆၢကတီၢ်ခဲအံၤန့ၣ် တၢ်ပၢၢ်ဆၢနံၣ် 70 ဘျဲၣ်လံန့ၣ် ပတၢ်အိၣ်သးန့ၣ် မၤသးဒ်လဲၣ်န့ၣ် ယအဲၣ်ဒိးတဲ, တၢ်ဆၢကတီၢ်တၢ်ခွဲးအခဲအံၤန့ၣ် မ့ၢ်ဘၣ်တဲန့ၣ် အဂ့ၤဒုဂ့ၤဖးဒိၣ်, လၢယတၢ်ခီဖျိလၢယမၤတၢ်ပၢၢ်ဆၢ လၢယနုာ်လီၤသုးဒီးပတၢ်ခဲန့ၣ် 41 နံၣ်ခဲအံၤ, ယတၢ်ထံၣ်တၢ်ပဲာ်ထံနီၤဖးန့ၣ် ယမၤကမၣ်တၢ်အါခါ တၢ်ကမၣ်အါခါလၢပတကြၢးမၤဒီးပမၤတ့ၢ်အီၤ ပၢၢ်, တမ့ၢ်ယၤတဂၤဘၣ်, ပၢၢ် တၢ်လၢပတကြၢးမၤန့ၣ် ပမၤအီၤ, တၢ်လၢပကြၢးမၤပတမၤဘၣ်အိၣ်အဃိန့ၣ်ဒီး လဲၤတဆီတဆီဒီးတုၤလၢခဲအံၤ, နာ်သက့န့ၣ် ခဲအံၤတၢ်ခွဲးအဂ့ၤလၢပဂီၢ်ထဲလဲၣ်န့ၣ် ကီၢ်တဘ့ၣ်အပူၤန့ၣ်န့ၣ် ပဒိၣ်ဒိၣ်လၢၤဘၣ်, ပဒိၣ်ဒိၣ်နီတဂၤလၢၤဘၣ်, ပယီၤသုးတမ့ၢ်ပဒိၣ်ဘၣ်, NUG တမ့ၢ်ပဒိၣ်ဘၣ်, အဃိန့ၣ်န့ၣ် ပဝဲဒူၣ်ကလုာ်တဖုတဖု လၢပသူၣ်ထီၣ်ပကသူၣ်ထီၣ်ပထံပကီၢ်န့ၣ် ကီၢ်သူလ့ၤပဒိၣ် ဘၣ်အူကၠံတဲကီၢ်သူလ့ၤ, ပကလဲၤလၢထံသဘျ့ကီၢ်သဘျ့ အဒိဒ်န့ၣ်မး, အဃိန့ၣ်န့ၣ် ယအဲၣ်ဒိးတဲန့ၣ် ပဖီၣ်ဃာ်ဘၣ်အူကၠံအမူၣ်ဝံၤဒီး ပလဲၤလၢဘၣ်အူကၠံအကပိာ်ကပၤအကျဲကပၤ, ဘၣ်အူကၠံသးသီၣ်ဒီးတၢ်ဆိကမိၣ် အဝဲန့ၣ်ကဘၣ်အိၣ်ဝဲဒၣ်, အဃိန့ၣ် မုၢ်တနံၤသူၣ်ထီၣ်က့ၤဒၣ်ဝဲန့ၣ်, သူၣ်ထီၣ်က့ၤ, သုမ့ၢ်အတယံၤဘၣ်, ပမ့ၢ်လဲၤဘၣ်ကျိၤဘၣ်ကျဲန့ၣ်န့ၣ် တုၤလီၤလၢဖီတၢၣ်လီၤ. တၢ်မ့ၢ်တဘၣ်ကျိၤဘၣ်ကျဲန့ၣ် ပအါမူကီၢ်ထဲလဲၣ်ထဲလဲၣ်နာ်က့န့ၣ် တုၤလၢဖီတၢၣ်လ့တက့ၢ်တသ့ဘၣ်. တၢ်မ့ၢ်ဘၣ်ကျိၤဘၣ်ကျဲန့ၣ် ပနီၢ်မ့ၢ်ကနၣ်နာ်က့န့ၣ် အါထီၣ်အါထီၣ်အါထီၣ်ဒီး တုၤလၢဖီတၢၣ်သ့လီၤ. လီၤတံၢ်လီၤဝဲန့ၣ်န့ၣ် ပယီၤတၢ်အိၣ်သး, သုးမုၢ်ဒိၣ်တၢ်အိၣ်သး, သုးမီၤစိရိၤတၢ်အိၣ်သးခဲ ပထံၣ်ပသ့ၣ်ညါလီၤ သံနံၤကၢ်ချံကလဲၣ်, ပကြၢးဟံးတၢ်ခွဲးယာ်ဒ်လဲၣ်. ပတုၤခဲန့ၣ် ဒ်သိးခိၣ်နၢ်တဲန့ၣ် 3 နံၣ်ဒီးဝံၤ ပဟံးတၢ်ခွဲးလၢပကြၢးဟံးဘၣ် ပဟံးတန့ၢ်န့ၣ်, ယလီၤတိၢ် ပလီၤတိၢ်အဃိန့ၣ် ပဟံးတန့ၢ်ဘၣ်. နာ်က့န့ၣ် တကတၢၢ်ဒံးဘၣ် တၢ်ခွဲးအိၣ်တကဲးဖိဒံး, 2024 န့ၣ် တၢ်ခွဲးယာ်အိၣ်ဒံး, ဒ်သိးန့ၣ် 2025 ဘၣ်သ့ၣ်သ့ၣ် ကစှၤလီၤတကဲး နာ်က့တလၢာ်ဒံးဘၣ်. နာ်က့တၢ်ခွဲးယာ်လၢ 2024 လၢနံၣ်လၢခဲအံၤ ပကဂဲၤလိာ်သကိး ပကတၤသကိးတၢ်, ဒ်သိးခိၣ်နၢ်နီၢ်တဲန့ၣ် ပှၤမၤလၢတၢ်သူၣ်ပှၢ်သးဝးန့ၣ် 2024, 25, 26 ပမ့ၢ်တသံဘၣ်န့ၣ် 26, 2026 ပကထံၣ်လိာ်ကဒါက့ၤအသးလၢ တၢ်အိၣ်သးဂ့ၤန့ၣ်အံၤ တပှၢ်ကတၢၢ်န့ၣ် ယနာ်လီၤ. သုနာ်, သုနာ်, ပမ့ၢ်မၤလီၤတံၢ်လီၤဆဲးနီၢ်နီၢ်ကီၢ်ကီၢ် သးစၢ်လၢသနၢၣ် သးပှၢ်လၢသနၢၣ် သးပှၢ် သးစၢ် ပာ်ခိၣ်မၤသကိး ဘၣ်ကျိၤဘၣ်ကျဲ ဒီးဒုၣ်ဒုၣ်ဒါ ဒုးလၢ တၢ်ဘၣ်တၢ်တီတၢ်လိၤတၢ်ဘျၢလၢ တၢ်သူၣ်တီသးလိၤအဖီခိၣ် လၢသူၣ်ဒီဖျၢၣ်သးဒီဖျၢၣ်န့ၣ်န့ၣ် 2 နံၣ်ဒီး 3 နံၣ်န့ၣ်န့ၣ် တုၤသပှၢ်ကတၢၢ်လီၤ. ပမ့ၢ်တမၤဒ်န့ၣ်ဘၣ်န့ၣ် 2 နံၣ် 3 နံၣ်န့ၣ် ကလဲၤတၢ်သးညီအပူၤလီၤ. ဒ်သိးဃိးဆံဃိးဝံၤဒီး အနံၣ် 20 ဘျဲၣ် 30 န့ၣ်ဒ်အံၤလီၤ. ခဲလၢာ် 2022 တုၤလၢ 2030, 2040 န့ၣ်ဒ်အံၤလီၤ. မၤလၢက့ၤ ပတမၤလၢၤဘၣ်. နဝဲ ယကတဲပှဲၤလီၤ တၢ်တဲကိးလၢာ်ဒဲးန့ၣ် ပကမၤလီၤ. ပတဲဝံၤန့ၣ် ပကမၤထီၣ်လီၤအဃိန့ၣ် ပတဲလီၤ ပတဲလိာ်ပကမၤလီၤ. ပတဲန့ၢ်ဒံး တဲန့ၢ်ကမၣ်လၢပကမၤတၢ်အဂီၢ်လီၤ. တၢ်ဘျုးလီၤ ပကထံၣ်သးလၢ ခဲကၢၢ်လၢ 2023, 24, 25, 27 လၢ တၢ်မၤနၢၤန့ၣ်အဖီလာ်. တၢ်ဘျုး.